Hello ကိးဂၤဒဲး, တနံၤညါအံၤန့ၣ် လါ February ထီၣ်ဝဲဒၣ် 23 သီနီၤ, 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတနံၤညါအံၤန့ၣ်နီၤ ယဟဲထီၣ် live ဝဲဒၣ်ဆိတစဲးနီၤ, ဘၣ်မနုၤဃိလဲၣ် ယဘၣ်မၤအဝဲန့ၣ် လံာ်အိၣ်အဃိသတးန့ၣ် ယဟဲထီၣ် live ဆိနီၤ, ဒီးအဝဲန့ၣ် ဒီပုၢ်ဝဲၢ်ဟ့ၣ်ယၤ comment လၢနီၤ တၢ်ကစီၣ်န့ၣ်ထီတလၢနီၤ ကမၤဖုၣ်လီၤနီၤ, အဃိသတးန့ၣ်မ့ၢ်နီၤ တဘျီတခီၣ်န့ၣ် ခီဖျိလၢယတချုးဘၣ်နီၤ ဒီးယလီၤဘှံးဒီးတၢ်ကၢၣ်ဒၣ်ယဲနီၤ, အဃိသတးန့ၣ် ယက cut အဂီၤန့ၣ် တၢ်ကၢၣ်ဒီးယလဲၤအဝဲန့ၣ်ဖးထီမ့ၢ်နီၤ, အဃိသတးန့ၣ် ယနၢ်ပၢၢ်နီၤ တဘျီ ပကနၣ်တၢ်ကစီၣ်ထီတလၢအီၤန့ၣ် တလဲၤနုာ်လၢပနၢ်ဟူလၢၤဘၣ်မ့ၢ်နီၤ, ပတဲတၢ်လဲၣ် ပကဲပှၤကညီန့ၣ် ပ attention န့ၣ်ဖုၣ်လီၤမ့ၢ်နီၤ, အဃိသတးန့ၣ် ယကကျဲးစၢးမၤဖုၣ်လီၤ, ပက live ဝဲဒၣ်ခံဘျီနီၤ တၢ်ကစီၣ်မ့ၢ်အါန့ၣ်မ့ၢ်နီၤ, အဃိသတးန့ၣ် ခဲအံၤန့ၣ် ပကလဲၤဒၣ်တၢ်ကစီၣ်အဆိကတၢၢ်လၢမ့ၢ်ဝဲဒၣ် တၢ်ရၤလီၤဝဲဒၣ် Ebola ကသံၣ်ဒီသဒၢနီၤ, ဒီးတၢ်ကစီၣ်ဖဲအံၤနီၤ တဲဒၣ်လၢ Guinea receive Ebola vaccine, neighbors prepare နီၤ, ကီၢ်အဖရံကၤထံကီၢ်လၢအမ့ၢ်ဝဲဒၣ် Guinea နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ် Ebola ကသံၣ်ဒီသဒၢနီၤ, ဒီးကသံၣ်ဒီသဒၢန့ၣ်နီၤ မ့ၢ်ဝဲဒၣ်တၢ်ရ့ဒိၣ်လၢကကၢၤဃာ်ဝဲဒၣ်တၢ်ဆူးတၢ်ဆါမ့ၢ်နီၤ, တၢ်ဆူးတၢ်ဆါန့ၣ်နီၤ တဘျီခီနမၤသံအီၤလၢလဲၤစ့စ့တသ့ဘၣ်, ဘၣ်ဆၣ်ဒီးနကၢၤဃာ်အီၤသ့နီၤ, ဒီးတၢ်ကစီၣ်လၢနီၤ Bamako နီၤ လၢအမ့ၢ်ဝဲဒၣ် West Africa ထံကီၢ်နီၤ အဝဲပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ်လီၢ်ကဝီၤဖဲန့ၣ်နီၤ အဝဲသ့ၣ်နီၤ ထံၣ်န့ၢ်ဝဲဒၣ်လၢ Ebola တၢ်ဆါဟဲပၢၢ်ထီၣ်ကဒါက့ၤဒီးပှၤသံဝဲဒၣ်ယဲၢ်ဂၤနီၤ, အဃိသတးန့ၣ် အဝဲသ့ၣ်ကတဲာ်ကတီၤဝဲဒၣ်လၢနီၤ ကဆဲးန့ၢ်ဝဲဒၣ်ကသံၣ်ဒီသဒၢ, အဃိသတးန့ၣ် ထံကီၢ်လၢအမ့ၢ်ဒၣ် Guinea ဒၣ်ဝဲနီၤ အဝဲသ့ၣ်န့ၣ်နီၤ တနံၤညါအံၤဒၣ်ဝဲနီၤ အဝဲသ့ၣ်စးထီၣ်ရၤလီၤဝဲဒၣ်နီၤ ကသံၣ်ဒီသဒၢ စးထီၣ်ဆဲးန့ၢ်ဝဲဒၣ်နီၤ ပှၤသ့ၣ်တဖၣ်နီၤ လၢ West Africa ထံကီၢ်ဖဲန့ၣ်နီၤ, ဒီး Ebola ဟဲရၤလီၤသးနီၤ လၢအစဲၤခံကတၢၢ်တဘျီန့ၣ် 2013 ဖဲန့ၣ်မ့ၢ်နီၤ, ဖဲန့ၣ်န့ၣ်နီၤ ပှၤ Guinea ဖိနီၤ သံဝဲဒၣ်နီၤ ပှၤ Guinea ဖိဒီးပှၤလၢအတၢ်လီၢ်ဖဲန့ၣ်တဖၣ်နီၤ လၢအမ့ၢ်ဒၣ် Liberia ဒီး Sierra Leone သ့ၣ်တဖၣ်နီၤ ပှၤသံဝဲဒၣ်နီၤ 11300 ထဲန့ၣ်ညါမ့ၢ်နီၤ, ဒ်န့ၣ်အသိးနီၤ case လၢထံကီၢ်လၢအမ့ၢ်ဒၣ် Mali, Nigeria နီၤ Senegal သ့ၣ်တဖၣ်စ့ၢ်ကီးနီၤ, ဒီးတၢ်ဆူးတၢ်ဆါဃၣ်န့ၣ် လဲၤတုၤစ့ၢ်ကီးဝဲဒၣ်လၢ Europe ဒီးအဝဲန့ၣ် United States ဘၣ်ဆၣ်ဒီး Chicago လီၤနီၤ, အဃိသတးန့ၣ်နီၤ တၢ်ကၢၤဃာ်အီၤန့ၣ်နီၤ, ဒီး Ebola တၢ်ဆါရၤလီၤသးဝဲအံၤန့ၣ်နီၤ ပှၤက့ၤ trace ကွၢ်ဂ့ၤန့ၣ်နီၤ စးထီၣ်သးလၢ nurse တဂၤနီၤ အဆိးက့သံဒီးပှၤလဲၤခူၣ်လီၤအီၤနီၤ, ဒီးလီၤဂာ်ဝဲဒၣ်လၢ nurse တဂၤန့ၣ် အဒိးန့ၢ်ဘၣ်ဒၣ် Ebola တၢ်ဆါဝဲအံၤမ့ၢ်နီၤ, အဃိသတးန့ၣ် တၢ်ဆါလီၤပျံၤဝဲအံၤနီၤ အဃၣ်နီၤ, ဒီးအဝဲန့ၣ်ပှၤလၢအဒိးန့ၢ်ဘၣ်နီၤ ကွၢ်စးအအီၣ်ဝဲဒၣ်ဒ်သိး ပှၤဘ့ၣ်ပှၤကုပှၤသွံၣ်သ့ၣ်အကလဲၣ်တသ့ၣ်ညါဘၣ်နီၤ, အဃိသတးန့ၣ် အဝဲန့ၣ်ကဲဝဲဒၣ်နီၤ ထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ ရၤလီၤဝဲဒၣ်နီၤ ကသံၣ်ဒီသဒၢဝဲအံၤနီၤ, ဒီးကသံၣ်ဒီသဒၢဝဲအံၤန့ၣ်နီၤ ဘၣ်တၢ်ထုးထီၣ်အီၤန့ၢ်လံနီၤ, ဒီးဘၣ်တၢ်ထုးထီၣ်အီၤန့ၢ်လၢအဝဲန့ၣ် 2014 ဒီး 16 အဘၢၣ်စၢၤဖဲန့ၣ် ဖဲလၢအဝဲန့ၣ် Ebola တၢ်ဆါရၤလီၤသးဒိၣ်ဒိၣ်မုၢ်မုၢ်ဖဲန့ၣ်အဆၢကတီၢ်မ့ၢ်နီၤ, ဒီးအဝဲန့ၣ် အဝဲသ့ၣ်တဲဝဲဒၣ်မ့ၢ်နီၤ အဝဲန့ၣ် ထံကီၢ်ဒ်သိးနီၤ လၢအအိၣ်ဝဲဒၣ်လၢနီၤ Guinea ကီၢ်ဆၢလၢအမ့ၢ်ဒၣ် Mali သ့ၣ်နီၤ, ဒီးထံကီၢ်ဝဲဒၣ်လၢ Congo သ့ၣ်န့ၣ်နီၤ အဝဲသ့ၣ်ကွၢ်ဆၢၣ်မဲာ်ဘၣ်ဝဲဒၣ်နီၤ Ebola တၢ်ဆါအံၤအဒိၣ်ကတၢၢ်မ့ၢ်နီၤ, အဃိသတးန့ၣ်နီၤ Ebola တၢ်ဆါဝဲအံၤန့ၣ်နီၤ တၢ်တ့ထီၣ်ဝဲဒၣ်လၢ 2013 အပူၤမ့ၢ်နီၤ, ဒီးခဲခဲအံၤန့ၣ်နီၤ ထံကီၢ်ဒ်သိးအမ့ၢ်ဒၣ် Congo မ့ၢ်ဂ့ၤ ဒီးလၢအဝဲန့ၣ် West Africa ထံကီၢ်သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်တဖၣ်ဒၣ်ဝဲနီၤ ဆဲးန့ၢ်ဝဲဒၣ် Ebola ကသံၣ်ဒီသဒၢဝဲအံၤလံမ့ၢ်နီၤ, အဃိသတးန့ၣ် ပဆၢမုၢ်လၢ်လၢ Ebola တၢ်ဆါဝဲအံၤ သုတဟဲတ့ၢ်အိၣ်ပှၤတဂ့ၤနီၤ, ပကွၢ်ဆၢၣ်မဲာ်ဒီးအဝဲန့ၣ် coronavirus တၢ်ဆါဝဲအံၤတဝံၤဒံးဘၣ်နီၤ, အဃိသတးန့ၣ် ဒီးခဲအံၤပကလဲၤဒၣ်တၢ်ကစီၣ်ဆူညါတခါနီၤ, တၢ်ကစီၣ်လၢ VOA ပာ်ဖျါထီၣ်ဝဲဒၣ်နီၤ, Brazil တၢ်လီၢ်တတီၤန့ၣ် ခီဖျိလၢထံဒိၣ်ထီၣ်အဃိသတးန့ၣ်မ့ၢ်နီၤ, ပှၤလီၢ်ကဝီၤဖိသ့ၣ်တဖၣ်ဘၣ်သုးလီၤသုးကျဲဝဲဒၣ်နီၤ, ဒီး Brazil တၢ်လီၢ်လၢအအိၣ်ဝဲဒၣ်နီၤ မုၢ်နုာ်ကလံၤစိးနီၤ ကီၢ်စဲၣ်လၢအမ့ၢ်ဒၣ် Acre ဖဲန့ၣ်န့ၣ်နီၤ, အဝဲသ့ၣ်အိၣ်ဝဲဒၣ်ဒီးနီၤ ထံဒိၣ်လီၤတတူၢ်ကလာ်နီၤ, ခီဖျိလၢမူခိၣ်စူၤဒိၣ်အဃိန့ၣ်နီၤ ပှၤအါန့ၢ်ဒံးနီၤ အဂၤ 120,000 န့ၣ်နီၤ အဝဲသ့ၣ်ဘၣ်သုးလီၤသုးကျဲဝဲဒၣ်နီၤ, ဒီး Acre ထံကျိန့ၣ်နီၤ အဝဲန့ၣ်မ့ၢ်ဝဲဒၣ်ထံကျိတဘိလၢအအိၣ်ဝဲဒၣ်လၢ လီၢ်ကဝီၤဝဲန့ၣ် အဝ့ၢ်ခိၣ်နီၤ, ဒီးလၢအပူၤကွံာ်တစှၤသီန့ၣ် ခီဖျိလၢမူခိၣ်စူၤဒိၣ်အဃိန့ၣ်မ့ၢ်နီၤ ထံထီၣ်ဒီးထံ အဝဲန့ၣ်ကဲထီၣ်က့ၤဝဲဒၣ်လၢထံဒိၣ်လီၤကၢ်န့ၣ်နီၤ, ထံလၢဟဲလီၤလၢကစၢၢ်သ့ၣ်မတၤသ့ၣ် ထံကျိသ့ၣ်ပာ်ဖှိၣ်ဒီးသးဒီးထံဒိၣ်ထီၣ်ဝဲဒၣ်ဒ်န့ၣ်နီၤ, ဒီးလီၢ်ကဝီၤဝဲန့ၣ် အ governor လၢအမ့ၢ်ဝဲဒၣ် Gilberto Gladstone Kameli နီၤ အဝဲတဲဝဲဒၣ်လၢနီၤ အဝဲန့ၣ်ထံဒိၣ်ထီၣ်ဝဲအံၤန့ၣ်နီၤ မ့ၢ်ဝဲဒၣ်နီၤ တၢ်ကီတၢ်ခဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ အဒိၣ်ကတၢၢ်တခါလၢ Peru အဝဲန့ၣ်ကီၢ်ဆၢဖဲန့ၣ်နီၤ ဒီးလၢ Peru အကီၢ်ဆၢဖဲန့ၣ်စ့ၢ်ကီးနီၤ ပှၤဘၣ်ကီဘၣ်ခဲလၢ Haitian သ့ၣ်တဖၣ်န့ၣ်နီၤ အဝဲသ့ၣ်ကျဲးစၢးဟဲနုာ်လီၤဝဲဒၣ်လၢအဝဲန့ၣ် Peru အပူၤ ဒီးလၢအဝဲန့ၣ် Brazil အပူၤနီၤ ဘၣ်ဆၣ်ဒီးခီဖျိလၢ COVID-19 အဃိန့ၣ်နီၤ ပှၤပံးဃာ်ဝဲဒၣ် border ဘၣ်နီၤ ထံဆၢကီၢ်ဆၢသ့ၣ်တဖၣ်ဒီး အဝဲသ့ၣ်ဟဲနုာ်တသ့ဘၣ်. ဒီး Brazil န့ၣ်နီၤ လၢ Latin America မ့ၢ်နီၤ ကလံၤထံး အမဲရကၤထံကီၢ်အကျါန့ၣ်နီၤ ဒိးန့ၢ်ဘၣ်ဝဲဒၣ်နီၤ တၢ်ဆူးတၢ်ဆါလၢအမ့ၢ်ဝဲဒၣ် coronavirus အါကတၢၢ်တဘ့ၣ်နီၤ ပှၤဒိးန့ၢ်ဘၣ်ဝဲဒၣ် coronavirus န့ၣ်နီၤ case န့ၣ်အိၣ်ဝဲဒၣ် 1,168,000 နီၤ ဒီးပှၤသံလၢ coronavirus လၢ Brazil ပူၤန့ၣ်နီၤ အိၣ်ဝဲဒၣ်နီၤ 246,504 ဂၤမ့ၢ်နီၤ. ဒီးခဲအံၤန့ၣ် ပကလဲၤဒၣ်တၢ်ကစီၣ်ဆူညါတခါမ့ၢ်နီၤ လၢအမ့ၢ်ဝဲဒၣ်နီၤ Facebook နီၤ Facebook အဂ့ၢ်တစဲးဖိ. ဒီးသုမ့ၢ်ဒိကနၣ်ဝဲဒၣ်တၢ်ကစီၣ်န့ၣ်နီၤ လၢအပူၤကွံာ်တဆၢသီဘၣ်န့ၣ်နီၤ ပထံၣ်ဘၣ်ဝဲဒၣ်လၢ ကီၢ် Australia နီၤ အပှၤသူ Facebook သ့ၣ်တဖၣ် ပှံၢ်ထီၣ်ဝဲဒၣ် Facebook ခီဖျိလၢ Facebook န့ၣ်နီၤ ပံးကွံာ်ဝဲဒၣ်တၢ်ကစီၣ် ဒ်သိး ညီနုၢ်န့ၣ်နီၤ ပှၤတနီၤနီၤ အဝဲသ့ၣ်ကွၢ်ဝဲဒၣ် Facebook ဒီး အဝဲန့ၣ်တၢ်ကစီၣ်သ့ၣ်မတၤသ့ၣ် အိၣ်ဃုာ်ခဲလၢာ်ခဲဆ့မ့ၢ်နီၤ. ဘၣ်ဆၣ်ဒီး Facebook န့ၣ် တပျဲဝဲဒၣ်လၢတၢ်ကစီၣ်သ့ၣ်တဖၣ်ဘၣ်မ့ၢ်နီၤ. အဃိသတးန့ၣ် ပှၤ Australia သ့ၣ်တဖၣ်ပှံၢ်ထီၣ်တၢ်နီၤ လၢတၢ်နံၤဃိန့ၣ် Australia ပဒိၣ်ဒၣ်ဝဲနီၤ ထံၣ်လိာ်သးဒီး Facebook အခိၣ်မ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ Facebook လၢအမ့ၢ်ဝဲဒၣ် technology company ဖးဒိၣ်တဖျၢၣ်န့ၣ်နီၤ အပူၤကွံာ်တဆၢသီန့ၣ် အဝဲသ့ၣ်ပံးကွံာ်ဝဲဒၣ်နီၤ အဝဲန့ၣ် ဒ်သိးတပျၢ်လီၤဝဲဒၣ်တၢ်ကစီၣ်သ့ၣ်ဘၣ်မ့ၢ်နီၤ တဟ့ၣ်ဒၣ်တၢ်ပျဲတၢ်ကစီၣ်သ့ၣ်ကပျၢ်လီၤဘၣ်အဃိသတးန့ၣ်နီၤ ပှၤ Australia ဖိသ့ၣ်တဖၣ်ပှံၢ်ထီၣ်တၢ်နီၤ ဒီး အဝဲန့ၣ် တနံၤညါအံၤဟီဒ်န့ၣ်နီၤ Facebook အပှၤဘၣ်မူဘၣ်ဒါဒၣ်ဝဲနီၤ တဲဝဲဒၣ်လၢနီၤ Facebook has refriended Australia နီၤ တဲဒၣ် Facebook က့ၤအဝဲန့ၣ် မၤသကိးက့ၤတၢ်ဒီးအဝဲန့ၣ် က့ၤဒီသကိးက့ၤလၢ Australia လံမ့ၢ်နီၤ အဲၣ်ဒိးစံးတၢ်န့ၣ် အဝဲသ့ၣ်က့ၤအိးထီၣ်က့ၤဝဲဒၣ်နီၤ တၢ်ကစီၣ်သ့ၣ်တဖၣ်နီၤ ဒီးအတဲဝဲဒၣ်မ့ၢ်နီၤ လၢအပူၤကွံာ် Thursday န့ၣ်နီၤ ပှၤ Australia ဖိသ့ၣ်တဖၣ်ပၢၢ်ထီၣ်ဝဲဒၣ်လၢနီၤ တဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ Facebook ဘၣ် ဒ်သိးလီၢ်ကဝီၤတၢ်ကစီၣ်သ့ၣ်မတၤသ့ၣ်န့ၣ် အိးထီၣ်ဝဲဒၣ်တန့ၢ်ဘၣ်မ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် အဝဲသ့ၣ် Australia ပဒိၣ်ဒၣ်ဝဲမ့ၢ်နီၤ အဝဲသ့ၣ်ကတိၤသကိးဒၣ်ဒီး Facebook ဒီးတဲဒၣ် Facebook မ့ၢ်နီၤ အဝဲန့ၣ် နကဘၣ်ပျဲဝဲဒၣ်တၢ်ကစီၣ်သ့ၣ်နီၤ လၢန Facebook ပူၤနီၤ ဘၣ်မနုၤဃိလဲၣ် ပှၤအိၣ်ဝဲဒၣ်အါမးလၢအဝဲသ့ၣ် ဒိးသန့ၤသးလၢတၢ်ကစီၣ်သ့ၣ်တဖၣ်နီၤ နမ့ၢ်တပျဲဘၣ်အီၤဒ်န့ၣ် ပဒိၣ်ဒၣ်ဝဲန့ၣ်နီၤ ကထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢလၢနဖီခိၣ်နီၤ အဃိသတးန့ၣ် နကမၤလၢနကစၢ် မ့တမ့ၢ်ဘၣ်န့ၣ် ပကဘၣ်ထုးထီၣ်န့ၢ်နၤတၢ်ဘျၢမးနကမၤလဲၣ်နီၤ အဃိသတးန့ၣ်နီၤ အပိစါဒ်န့ၣ်မ့ၢ်နီၤ အတတဲဒ်န့ၣ်ဘၣ် နာ်က့အလဲၤသးဒ်န့ၣ်လီၤမ့ၢ်နီၤ ပဒိၣ်န့ၣ် အဲၣ်ဒိးစံးယၤန့ၣ်နီၤ နမ့ၢ်အဝဲန့ၣ် မၤဒ်သိးပှၤကမျၢၢ်နီၤ အတၢ်ဘၣ်သးဒီး ပတဲတၢ်လဲၣ် တီထီၣ်က့ၤဒၣ်တၢ်ကစီၣ်သ့ၣ်နီၤ ပျဲဝဲဒၣ်တၢ်ကစီၣ်သ့ၣ်နီၤ တၢ်ကစီၣ်သန့သ့ၣ်နီၤ ကတီထီၣ်သးန့ၣ် နပျဲမ့တမ့ၢ်ဘၣ်ဒ်န့ၣ်နီၤ ပကဘၣ်ထုးထီၣ်တၢ်ဘျၢလီၤမ့ၢ်နီၤ ဒ်န့ၣ် အဃိသတးန့ၣ် Facebook ဒၣ်ဝဲန့ၣ်နီၤ ကက့ၤအိးထီၣ်က့ၤဝဲဒၣ်နီၤ ဘၣ်မနုၤဃိလဲၣ် Facebook န့ၣ် တအဲၣ်ဒိးဝဲဒၣ်လၢ တၢ်ကစီၣ်သ့ၣ်တဖၣ်န့ၣ်နီၤ ကန့ၢ်ဘၣ်ဝဲဒၣ်စ့ဘၣ် ဘၣ်မနုၤဃိလဲၣ်နီၤ အကဲဝဲဒၣ်ဒ်အံၤနီၤ တၢ်ကစီၣ်သန့သ့ၣ်တဖၣ်ဒ်န့ၣ်နီၤ အဝဲသ့ၣ်မ့ၢ်တီထီၣ်ဝဲဒၣ်လၢ Facebook န့ၣ်နီၤ ဒ်သိး စ့သ့ၣ်လၢန့ၢ်လၢအဝဲသ့ၣ် အတၢ်ကစီၣ်အပူၤန့ၣ် ကဘၣ် Facebook ကဘၣ်ဟ့ၣ်အီၤမ့ၢ်နီၤ Facebook ဒ်န့ၣ် ပတဲပာ်မၤဒ်လဲၣ် အဲၣ်ဒိးတၢ်ဘၣ်ဘျုးလၢအဝဲသ့ၣ်ကစၢ်ဂီၤတခါဃီလီၤမ့ၢ်နီၤ အလီၤဘၣ်ကံမ့ၢ်နီၤ အ greedy အဃိသတးန့ၣ် တအဲၣ်ဒိးဟ့ၣ်ဘၣ်အဃိန့ၣ် block ဝဲဒၣ်တၢ်ကစီၣ်သ့ၣ်တဖၣ်နီၤ ဒီးပဒိၣ်အီၤဒ်န့ၣ်တဲဒၣ်နီၤ နဟံးဆူၣ်ဝဲဒၣ်တၢ်စိကမီၤခဲလၢာ်တသ့ဘၣ်နီၤ အဝဲန့ၣ်တလီၤဂာ်ဒၣ်ဒ် democracy ဘၣ် အဃိသတးန့ၣ် နဘၣ်က့ၤပျၢ်လီၤတၢ်ကစီၣ်နီၤ အဃိသတးန့ၣ် Facebook ဒၣ်ဝဲနီၤ က့ၤတူၢ်လိာ်ဝဲဒၣ်လၢကက့ၤပျၢ်လီၤက့ၤဒၣ်တၢ်ကစီၣ်လၢ Australia မ့ၢ်နီၤ အဝဲန့ၣ်တခါဒီးခဲအံၤန့ၣ် ပကလဲၤဝဲဒၣ်စီၤဆူညါတခါလၢနီၤ ကီၢ်ပယီၤ protest နီၤ ဒီးကီၢ်ပယီၤန့ၣ်နီၤ စးထီၣ်ဝဲဒၣ်လၢ သုးပဒိၣ်ဒၣ်ဝဲပူထီၣ်လီထီၣ်တၢ်မ့ၢ်နီၤ ယတတဲလၢၤလၢဟံးန့ၢ်ဆူၣ်တၢ်ဆိကမိၣ်ဘၣ် ယကတဲပာ်မးလၢအပူထီၣ်လီထီၣ်တၢ်နီၤ ဘၣ်မနုၤဃိလဲၣ် အပူထီၣ်လီထီၣ်တၢ်လီၤမ့ၢ်နီၤ ဝံၤအလီၢ်ခံန့ၣ်နီၤ ပှၤ protest ဝဲဒၣ်နီၤ ဒီဒူၣ်နီၤ ဒီးမဟါကတနံၤနီၤ လၢအဝဲန့ၣ်လါ February 22 သီန့ၣ်နီၤ အဝဲတၢ်ပနီၣ်မ့ၢ်ဒၣ်ခံယဲၢ်ဖျၢၣ်မ့ၢ်နီၤ နံၣ်ငါလီၤလၢအကဲဝဲဒၣ် Spring Revolution တၢ်ယူးယီၣ်ထီၣ်သီ တၢ်ပၢၢ်ဆၢနီၤ ပယီၤကိးဝဲဒၣ်လၢ နွေဦးတော်လှန်ရေး မ့ၢ်နီၤ နွေဦးတော်လှန်ရေး မ့ၢ်နီၤ ဒီးဖဲန့ၣ်န့ၣ်နီၤ သုကထံၣ်ဘၣ်ဝဲလီၤနီၤ ပှၤကီၢ်ပယီၤဖိဂီၤမုၢ်ဂီၤပၤလၢဝ့ၢ်ဒိၣ်နီၤ ဒီးလၢခိခိၣ်တၢ်လီၢ်ဒၣ်လဲာ်ဟဲထီၣ်ဝဲဒၣ်ဒီဒူၣ်နီၤ ဒီးသုထံၣ်ဒၣ် video လၢပှၤကညီအိၣ်လၢခိခိၣ်သ့ၣ်မ့ၢ်ဂ့ၤနီၤ အဝဲသ့ၣ်ပာ်ဖှိၣ်ထီၣ်သးဒီးဟဲထီၣ်ဝဲဒၣ်ဒီဒူၣ်ဒီထၢနီၤ ဒီးပယီၤသုးမ့ၢ် security မ့ၢ်ပဲာ်ဃာ်ဝဲဒၣ်ကျဲနီၤ ဘၣ်ဆၣ်ဒီးအဝဲသ့ၣ်တ တဲသကိးနီၤ, တဲဒၣ်တဲသကိး ပတဲတၢ်လဲၣ်ဒီး ပယီၤသုးသ့ၣ်မ့ၢ်ဂ့ၤနီၤ security force သ့ၣ်တဖၣ်မ့ၢ်က့ၤအိးထီၣ်န့ၢ်အကျဲနီၤ. အဃိသတးန့ၣ် လၢဖဲန့ၣ် ပှၤကညီဖိဟဲထီၣ်လၢခိခိၣ်တၢ်လီၢ်န့ၣ် အိၣ်တပူၤညါမ့ၢ်နီၤ. ပှၤအိၣ်ညါတဘျုးကထိညါနီၤ, ယအဲၣ်ဒိးသ့ၣ်ညါလီၤတံၢ်လီၤဆဲးထဲလဲၣ်ဘၣ်သ့ၣ်သ့ၣ် အဝဲန့ၣ် ပှၤကညီတၢ်ကစီၣ်တန့ၢ်တခါခါ တန့ၢ်တခါခါကသ့ၣ်ညါဝဲလီၤမ့ၢ်နီၤ. ဘၣ်ဆၣ်ဒီးပှၤကညီပာ်ဖျါထီၣ်သးတနံၤန့ၣ်နီၤ လၢခံယဲၢ်ဖျၢၣ်လၢကီၢ်ပယီၤန့ၣ်မ့ၢ်နီၤ အိၣ်ညါတဘျုးကထိညါစ့ၢ်လီၤမ့ၢ်နီၤ. ဒီးအဝဲန့ၣ်တမ့ၢ်ထဲပှၤကညီတဖုလၢအဝဲန့ၣ်ဟဲထီၣ်လၢမၠၣ်ဝတံၣ်ဘၣ်နီၤ. ဒ်သိးနမ့ၢ်ကွၢ်ဒ်သိးပသိၣ်သ့ၣ်နီၤ ထံထၣ်စွ့သ့ၣ်န့ၣ် ပှၤကညီအိၣ်ဂီၤမုၢ်ဂီၤပၤလီၤနီၤ. အဃိသတးန့ၣ်နီၤ ပှၤကညီအဝဲန့ၣ် protest ဝဲဒၣ်လၢကလုာ်ဂၤကျါမ့ၢ်နီၤ ကလုာ်ဒူၣ်ခဲလၢာ်ခဲဆ့နီၤ အဝဲသ့ၣ်ပာ်ဖျါထီၣ်သးန့ၣ်နီၤ. ဖဲအံၤန့ၣ် ယက့ၤကွၢ်ဝဲဒၣ်လၢ Seven Days News တၢ်ကစီၣ်တဲဝဲဒၣ်မ့ၢ်နီၤ ဝ့ၢ်ခဲလၢာ်န့ၣ်မ့ၢ်နီၤ လၢအံၤနီၤ ဝ့ၢ်န့ၣ်အိၣ်ဝဲဒၣ် မြို့နယ် နီၤ အဝဲန့ၣ် အိၣ်ဝဲဒၣ်ခဲလၢာ်န့ၣ် 330 မ့ၢ်နီၤ. ဒီးအဝဲန့ၣ်ပှၤလၢအဟဲပာ်ဖျါထီၣ်သးမ့ၢ်နီၤ မြို့နယ် ခဲလၢာ်ခဲဆ့န့ၣ်မ့ၢ်နီၤ 240, 240 မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် ကီၢ်အမဲရကၤလၢကီၢ်ပယီၤတဒီတဘ့ၣ်နီၤ 73 မျးကယၤနီၤ. အဃိသတးန့ၣ် အဝဲသ့ၣ်တဲဝဲဒၣ်နီၤ ပှၤကီၢ်ပယီၤဖိ 73 မျးကယၤထီဒါဝဲဒၣ်နီၤ တၢ်ဝဲအံၤန့ၣ်နီၤ ပယီၤတဲဝဲဒၣ် ပယီၤသုးတဲဝဲဒၣ်လၢပှၤလံၣ်အီၣ်ဝဲဒၣ်တၢ်ဖးန့ၣ် သ့လၢကျဲဖဲလဲၣ်နီၤ. ဘၣ်မနုၤဃိလဲၣ် ပှၤထီခါဝဲသ့ၣ်တအိၣ်ဘၣ်ဒီး ဒီးမးအဝဲန့ၣ်တနံၤညါယထံၣ်လၢအဝဲသ့ၣ်ပာ်ဖျါထီၣ်ဝဲဒၣ်နီၤ ပယီၤပှၤထီခါပယီၤသ့ၣ်အိၣ်ဒီးလီၤနံၤမးနီၤ. ပှၤကိးဝဲဒၣ်အဝဲသ့ၣ်လၢ ငါးထောင်တန် မ့ၢ်နီၤ ပှၤယဲၢ်မၢတၢ်မ့ၢ်နီၤ လီၤဂာ်ဝဲဒၣ်လၢပယီၤသုးဒၣ်ဝဲန့ၣ် ဟ့ၣ်ဝဲဒၣ်ပှၤစ့တဂၤယဲၢ်မၢ ဒီးမၢဝဲဒၣ်လဲၤပာ်ဖျါထီၣ်သးလၢအဝဲန့ၣ်အဆီၣ်ထွဲဝဲသ့ၣ်မ့ၢ်နီၤ. အဃိသတးန့ၣ် ကိးဝဲဒၣ်လၢ ငါးထောင်တန် သ့ၣ်တဖၣ်နီၤ. အဃိသတးန့ၣ် ကီၢ်ပယီၤပှၤပာ်ဖျါထီၣ်သးန့ၣ်နီၤ Seven Days News ပာ်ဖျါထီၣ်ဝဲဒၣ်နီၤ ကအိၣ်ဝဲဒၣ်နီၤ ပှၤအကကွဲၢ်န့ၣ် 20 ညါထဲန့ၣ်ညါမ့ၢ်နီၤ. အကကွဲၢ် 20 ညါနီၤ အဝဲန့ၣ်တစှၤဘၣ်မ့ၢ်နီၤ အကကွဲၢ် 20 ညါနီၤ. အဃိသတးန့ၣ် ပကွၢ်စၢ်ဘၣ်နီၤ protest ဒၣ်ဝဲနီၤ တလီၤပတုာ်ဘၣ်. ဒ်န့ၣ်အသိးနီၤ တဲဝဲဒၣ်လၢ ပှၤလၢဝ့ၢ်တကူၣ်သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်ကလဲၤ protest ဝဲဒၣ်လၢ Indonesia embassy အမဲာ်ညါမ့ၢ်နီၤ. Indonesia အဝဲန့ၣ် မီၤသီဒူမဲာ်ညါ ဘၣ်မနုၤဃိလဲၣ် Indonesia န့ၣ်နီၤ တဲဝဲဒၣ်လၢအဝဲသ့ၣ်န့ၣ်နီၤ ဆီၣ်ထွဲဝဲဒၣ်သုးပဒိၣ်မ့ၢ်နီၤ ဆီၣ်ထွဲဝဲဒၣ်သုးပဒိၣ်နီၤ. ဒီးအဝဲန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်ပှံထီၣ်တၢ်ဒီးလၢလါ February 25 သီနီၤ Indonesia foreign minister နီၤ အဝဲကဟဲလၢကီၢ်ပယီၤဒၣ်ဝဲနီၤ ကဟဲကတိၤသကိးတၢ်ဒီးပယီၤသုးယါနီၤ အတၢ်ဆီၣ်ထွဲဒၣ်ပယီၤသုးအိၣ်မ့ၢ်နီၤ. အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်ပှံထီၣ်တၢ်နီၤ. ဒ်န့ၣ်အသိးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တနံၤညါအံၤန့ၣ်နီၤ Western country နီၤ Western nation community သ့ၣ်တဖၣ်န့ၣ်နီၤ အဝဲသ့ၣ် sanction အါထီၣ်ဝဲဒၣ်ပယီၤသုးမ့ၢ်နီၤ. ဒီးအဝဲန့ၣ် sanction အါထီၣ်ဝဲဒၣ်ပယီၤသုး ဒီးအကျါခံဂၤန့ၣ် ပာ်ဃုာ်ဝဲဒၣ် General မိုးမြင့်ထွန်းနီၤ လၢအမ့ၢ်ဒၣ် General မိုးမြင့်ထွန်း ဒီးအဝဲန့ၣ် Air Force ကလံၤကျိၤအဝဲန့ၣ်အသုးခိၣ်ဒိၣ်နီၤ Air Force Chief General မောင်မောင်ကျော် မ့ၢ်နီၤ. အဃိသတးန့ၣ် မ့ၢ်ယဟဃုအဂီၢ် ယတသ့ၣ်ညါအဝဲသ့ၣ်ဘၣ်မ့ၢ်နီၤ. အဃိသတးန့ၣ် ယဃုအဂီၢ် တဘၣ်ဘၣ် အကဲသး အမံၤမ့ၢ်ဘၣ်နာ်က့ အမံၤကီး အမံၤတသ့ၣ်ညါဘၣ်. အဃိသတးန့ၣ် လၢခံန့ၣ် ယကဃုက့ၤနီၤ အဂီၢ်လီၤဂာ်ဒ်လဲၣ်မ့ၢ်နီၤ. ပတဲအဂ့ၢ်ဒီး ပမ့ၢ်ထံၣ်ဒီးအဂီၢ်စဲးဒီး အဝဲန့ၣ်တမံၤ ဒီးအမဲရကၤဒၣ်ဝဲနီၤ State Secretary Antony Blinken ဒၣ်ဝဲနီၤ အတဲဝဲဒၣ် The US stand with the people of Burma who demand the restoration of the democratically elected government နီၤ. ကီၢ်အမဲရကၤဒၣ်ဝဲဆၢထၢၣ်ဝဲဒၣ်ဒီး ကီၢ်ပယီၤထံဖိကီၢ်ဖိလၢနီၤ ကီၢ်ပယီၤထံဖိကီၢ်ဖိလၢအဃ့ထီၣ်ဝဲဒၣ်လၢနီၤ ဒ်သိး တၢ်စိကမီၤန့ၣ် တၢ်ကက့ၤဟ့ၣ်လီၤက့ၤလၢနီၤ ပှၤလၢတၢ်ဃုထၢထီၣ်နီၤ democratically elected နီၤ party စုပူၤနီၤ. Today, designations are another step to promote accountability for military leaders who perpetrated violence and attempt to suppress the will of the people နီၤ. တဲဒၣ်တနံၤညါအံၤန့ၣ်နီၤ အဝဲသ့ၣ် sanction အါထီၣ်ဝဲဒၣ်ပှၤခံဂၤအံၤန့ၣ်နီၤ ကဲဝဲဒၣ်လၢ ဒ်သိး ကဟံးန့ၢ်ဝဲဒၣ်ဂ့ၢ်ဝီလၢပယီၤသုးဒၣ်ဝဲနီၤ ဒီးအတၢ်မၤအၢမၤနးဝဲဒၣ် မၤစူၢ်မၤကိၤဝဲဒၣ်နီၤ ပှၤထံဖိကီၢ်ဖိသ့ၣ်တဖၣ်အံၤမ့ၢ်နီၤ. အဃိသတးန့ၣ် အဝဲသ့ၣ် sanction တၢ်ဝဲအံၤန့ၣ်နီၤ ပတဲတၢ်လဲၣ် အတယၢၤအိၣ်ဆံးအါလဲၣ်အီၤဒ်န့ၣ် တသ့ၣ်ညါဘၣ်. ဘၣ်ဆၣ်ဒီးအကဲဝဲဒၣ် ခဲခဲအံၤန့ၣ် ထံဒိၣ်ကီၢ်လဲၢ်န့ၣ် အဝဲသ့ၣ် play ဝဲဒၣ် card တဘ့ၣ်ဝံၤတဘ့ၣ်မ့ၢ်နီၤ. စံးတၢ်န့ၣ် ကလဲၤဝဲဒၣ်တပတီၢ်တပတီၢ် တၢခံသၢန့ၣ်မၤဝဲဒၣ် တဘျီဃီန့ၣ် ကစးထီၣ်ဆိဝဲလၢအစၢ်မ့ၢ်နီၤ ပကတဲဝဲကဆီၣ်ဒိဆိဘၣ်ကဲ ဒီးမ့ၢ်အတၢ်ကနၣ်ယၤ တၢ်ကနၣ်ယၤ ပယီၤသုးဝဲမ့ၢ်ဝံၤန့ၣ် ကလဲၤထီၣ်ဝဲဒၣ်တဆီဆီမ့ၢ်နီၤ. ဘၣ်ဆၣ်ဒီးပအိၣ်လၢတၢ်ကပၤန့ၣ် ပကွၢ်န့ၣ် ပသးပတဲတၢ်လဲၣ် တကျၢၤဘၣ်နီၤ အဝဲန့ၣ် ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်နီၤ ပှၤထံဖိကီၢ်ဖိသ့ၣ်တဖၣ်နီၤ သံနီၤ ဘၣ်ဒိဘၣ်ထံးနီၤ ဒီးအဝဲန့ၣ် တၢ်ဟီၣ်တၢ်ယၢၤတၢ်ကီတၢ်ခဲနီၤ တၢ်တၢထီၣ်တၢလီၤန့ၣ်နီၤ အိၣ်ဝဲဒၣ်လၢပယီၤပူၤန့ၣ် ကီၢ်ပယီၤပူၤန့ၣ်နီၤ ကလုာ်ကလုာ်နီၤ အဝဲသ့ၣ်ပျၢ်လီၤပှၤဃိာ်ဖိနီၤ ဖီၣ်ဝဲဒၣ်ပှၤလၢအဝဲန့ၣ် အဆန္ဒပြနီၤ protest သ့ၣ်တဖၣ် ဖီၣ်ဝဲဒၣ်ခိၣ်နၢ်သ့ၣ်တဖၣ်နီၤ ဒီးလၢမုၢ်ခံတၢ်နါန့ၣ် လဲၤတွံၢ်လီၤပှၤလၢပှၤဟံၣ်ပှၤဃီနီၤ ပျဲလီၤပှၤအၢပှၤသီလၢ အပၢ်မၤသးဒ်သိးပၢၤကီၢ်ဟးကၠီၣ်ဒီးကျိသ့ၣ်မတၤသ့ၣ်နီၤ ဒီး ပျၢ်ဟးဆဲးန့ၢ်ဖိဒံဖိသၣ်လၢကသံၣ်ကသီ ကသံၣ်မူၤဘှီးဒီးမၢဟးမၤတၢ်လၢအအၢအသီသ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ တၢ်အိၣ်သးတစဲးဖိလၢန့ၣ် ကီၢ်ပယီၤဒီးထံဂုၤကီၢ်ဂၤသ့ၣ်တဖၣ်နီၤ ဒီးအဝဲန့ၣ် ယက break ဝဲဒၣ်နီၤ 2 minutes ဘျီဒ်န့ၣ် ယကတဲပျးသုပှၤတဂၤအဂ့ၢ်နီၤ လၢအလီၤထုးန့ၢ်သးဒီးအမံၤမ့ၢ်ဒၣ် Doctor Sasa အမ့ၢ်ဝဲဒၣ် ချင်းလူမျိုး မ့ၢ်နီၤ ဆီကလံၤဒိၣ်တဂၤဒီးအရ့ဒိၣ်ဒိၣ်မးလၢပဝဲပှၤကညီဖိနီၤ ပကမၤလိဝဲဒၣ်အဂ့ၢ်တစဲး ဘၣ်မနုၤဃိလဲၣ် အဝဲန့ၣ်နီၤ ဘၣ်တၢ်အဝဲန့ၣ် ပာ်လၤပာ်ကပီၤလၢနီၤ British အဲကလံးနီၤ အစီၤပၤနီၤ အစီၤပၤဖိခွါနီၤ Prince Philip ဒၣ်လဲာ်နီၤ ဒီးအဂီၤအိၣ်လၢလဲၤထံၣ်လိာ်သး အဃိသတးန့ၣ် ယတသ့ၣ်ညါဂ့ၤလီၤတံၢ်လီၤဆဲးဘၣ် ဘၣ်ဆၣ်ဒီးယဃုသ့ၣ်ညါသမျးန့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤမ့ၢ်နီၤ ဒီးတချုးဒ်လဲၤဆူညါဘၣ်န့ၣ်နီၤ ယသးပ့ၤနီၣ်တီထီၣ်မုၢ်က မုၢ်ဂၤအိၣ်တဂၤနီၤ မုၢ်ဂၤအိၣ်ဝဲဒၣ်တဂၤလၢအဝဲန့ၣ် ကီၢ်သူလ့ၤ Today ပာ်ထီၣ်ဝဲဒၣ်အဂီၤမုၢ်ကန့ၣ်နီၤ အဝဲအဖိသ့ၣ်အိၣ်လၢအမဲရကၤသ့ၣ်နီၤ ဒီး ယကပျးန့ၢ်သုအဂီၤစ့ၢ်ကီးဒီး ယကတဲဝဲဒၣ်အဂ့ၢ်တစဲးဖိမ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်ဒၣ် live ဆူညါတခါနီၤ ချ့ချ့ဖိလီၤ ယကဒ်သိးတၢ်ဆၢကတီၢ်ပတဲတၢ်လဲၣ် သုတလဲၤထီၣ်တၢ်လၢတဂ့ၤအဃိဝဲ ယခွဲးဝဲဒၣ်ခံကုာ်ဒ်လီၤမ့ၢ်နီၤ. တၢ်ဘျုးဒိၣ်မး တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ ဟ့ၣ်ယၤ thumbs up ကွဲးလီၤစ့ၢ်ကီး comment န့ၣ်တက့ၢ်နီၤ.